Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါ December 11 သီ 2021 သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးအဝဲန့ၣ် တၢ်ကစီၣ်ခဲအံၤန့ၣ် ဘၣ်ဃးဝဲဒၣ်လၢကီၢ်အမဲရကၤ Congress မ့ၢ်နီၤ ပဒိၣ်နီၤ pass ဝဲဒၣ် ဒုးဖျိဝဲဒၣ် bill တခါလၢတနွံအဂီၢ်နီၤ, လၢဒ်သိးသုတ အဝဲန့ၣ် တုၤဝဲဒၣ်လၢပဒိၣ်က shut down တဂ့ၤအဂီၢ်နီၤ, အဝဲသ့ၣ်ဒုးဖျိဝဲဒၣ် bill တခါအံၤ, ဒီး ခီကၠိယ video တမၤလၢၤဘၣ် ယက check ကွၢ် Okay န့ၣ်လံ. Okay, sorry. ဒီး တၢ်ကစီၣ်တဲဝဲဒၣ်ဒ်လဲၣ်နီၤ, တၢ်ကစီၣ်တဲဝဲဒၣ်လၢနီၤ ဘျီၣ်ဒိၣ်ထါခီနီၤ pass ဝဲဒၣ်ဝဲန့ၣ် one week government spending bill နီၤ. ဘၣ်မနုၤဃိလဲၣ် ခဲအံၤန့ၣ် နံၣ်ဘူးကတၢၢ်လံ ဘၣ်ဆၣ်ဒီးပဒိၣ်အ budget န့ၣ် တလၢလၢၤဘၣ်နီၤ. ဒီးပဒိၣ်တဖုတဖုဒၣ်ဝဲန့ၣ် အဝဲသ့ၣ်အိၣ်ဒီးဝဲဒၣ် budget လၢကသူဝဲဒၣ်အဂီၢ်နီၤ. ဒီးခဲခဲအံၤန့ၣ်နီၤ လၢအဝဲန့ၣ် 2020 ခဲအံၤန့ၣ်နီၤ ပဒိၣ်အ budget ဝဲန့ၣ် တလၢလၢၤဘၣ်နီၤ, တလၢလၢၤဘၣ်အဃိသတးန့ၣ် တချုးနံၣ်ကတၢၢ်ဒံးဘၣ်န့ၣ်နီၤ ပဒိၣ်ဘၣ်စဲလဲၤတရံးဒံးသးဒံး ဘၣ်ဆၣ်ဒီးအ budget တအိၣ်လၢၤဘၣ်နီၤ. အဃိသတးန့ၣ် အဝဲသ့ၣ်မ့ၢ်တထုးထီၣ်ဒၣ် bill တၢ်သိၣ်တၢ်သီတၢ်ဘျၢလၢ အပာ်ဃုာ်ဒၣ်စ့ဘိၣ်လၢအဝဲန့ၣ် ပဒိၣ်ကသူဝဲဒၣ်လၢကစဲးမၤတၢ်အဂီၢ်န့ၣ်နီၤ ပဒိၣ် shut down သ့မ့ၢ်နီၤ, ပဒိၣ်အရူပံးဝဲဒၣ်သ့နီၤ, ပဒိၣ်အရူမ့ၢ်ပံးအီၤဒ်န့ၣ်နီၤ ကဒုးအိၣ်ထီၣ်ဝဲဒၣ်တၢ်ပျံၤတၢ်ဖုးလၢအဝဲန့ၣ် ပှၤကမျၢၢ်ဒီဒူၣ်နီၤ. လၢ Obama ပၢတၢ်အစိၤန့ၣ်နီၤ အဝဲန့ၣ် shut down တဘျီက့နီၤ, shut down တဘျီန့ၣ် ပှၤလဲၤပှ့ၤညါတၢ်ဒီဒူၣ်ဒီထၢ ပှၤလဲၤဂုာ်ညါတၢ်ဖိတၢ်လံၤလၢစဲဘူး, ဒီးလၢကီၢ်ခိၣ် Donald Trump ပၢတၢ်ခါနာ်က့ shut down ဝဲဒၣ်တဘျီက့ ဖဲန့ၣ်န့ၣ်နီၤ ပှၤလၢအမၤတၢ်လၢပဒိၣ်ရူသ့ၣ်လၢ park သ့ၣ်နီၤ တဒိးန့ၢ်ဘၣ်စ့ဘၣ်နီၤ, ခံနွံအမ့ၢ်နီၤ အိၣ်ဒီးတၢ်ကီတၢ်ခဲဖးအါညါနီၤ. အဃိသတးန့ၣ်နီၤ ပဒိၣ်မ့ၢ် shut down ဝဲန့ၣ်နီၤ ညီနုၢ်န့ၣ် shut down ဝဲဒၣ်လၢအနွံလီၤဒီးတဘၣ်ဒိနီတမံၤဘၣ်, အါတက့ၢ်ဘၣ်ဒိဝဲဒၣ်ပှၤလၢအမၤတၢ်လၢပဒိၣ်ရူသ့ၣ်လီၤနီၤ. ဘၣ်ဆၣ်ဒီးပကဲဝဲဒၣ်ပှၤကညီ nature မ့ၢ်ဧါ, ပဒိၣ် shut down လံအီၤန့ၣ် ပျံၤတၢ်ဖုးတၢ်လီၤနီၤ. အဃိသတးန့ၣ် အစှၤကတၢၢ်ဒုးတၢ်ပျံၤတၢ်ဖုးဒုးလီၤဘၣ်ပှၤမ့ၢ်နီၤ. အဃိသတးန့ၣ်နီၤ တနံၤညါအံၤန့ၣ်နီၤ အဝဲန့ၣ် ပဒိၣ်ဒုးဖျိဝဲဒၣ် bill တခါနီၤ, လၢအဝဲန့ၣ် စ့လၢဒ်သိး စ့တခါအံၤန့ၣ် တမ့ၢ်တပာ်ဃုာ်ဒံးဝဲဒၣ်လၢ coronavirus COVID-19 relief bill လၢပှၤတဲစ့တမၢခံပီၢ်ပာ်ဃုာ်ခါဘၣ် တပာ်ဃုာ်ဒံးဘၣ်. တၢ်ခါအံၤန့ၣ်မ့ၢ်ဒၣ်လီၤလၢဂ့ၢ်ဂီၢ်အူအဂီၢ် ဒ်သိးပဒိၣ်သုတပတုာ်တဂ့ၤ အဝဲသ့ၣ် pass ဝဲဒၣ် bill တခါအံၤနီၤ. ဒီးအဝဲန့ၣ်တီထီၣ်ဝဲဒၣ်လၢကီၢ်ခိၣ် Donald Trump အအိၣ် ဒီးအဝဲ sign လီၤဝဲဒၣ်နီၤ. အဃိသတးန့ၣ် စးထီၣ်ဝဲဒၣ်လၢ တနံၤညါအံၤ midnight န့ၣ် ပဒိၣ်ကဒိးန့ၢ်ဘၣ်ဝဲဒၣ်စ့မ့ၢ်နီၤ, ဖးဖီမုၢ်န့ၣ် bill တခါအံၤ ပတဲဒ်လဲၣ် ပဒိၣ်ကဒိးန့ၢ်ဘၣ်ဝဲဒၣ်စ့လၢ ပဒိၣ်အစ့တၢပူၤနီၤ. ဒီးပဒိၣ်ဒၣ်ဝဲန့ၣ် အဝဲသ့ၣ်အစ့တၢအိၣ်ဒၣ်ဝဲ တမ့ၢ်လၢအထုးထီၣ်ဝဲဒၣ်ဖဲအသးသ့ဘၣ်နီၤ, ကသူဝဲဒၣ်ဒ်လဲၣ်ဒ်လဲၣ်သ့ၣ် လိၣ်ဝဲဒၣ်ဒ်လဲၣ်ဒ်လဲၣ်သ့ၣ်န့ၣ်နီၤ, အဝဲန့ၣ် Congress ဒၣ်ဝဲနီၤ အဝဲန့ၣ် ပတဲဒ်လဲၣ် ထိၣ်လီၤဒွးလီၤဝဲဒၣ်ခဲလၢာ်ခဲဆ့မ့ၢ်နီၤ. အဃိသတးန့ၣ် စ့မ့ၢ်လိၣ်န့ၣ် တမ့ၢ်လၢ ကီၢ်ခိၣ် Donald Trump တဲ အဝဲန့ၣ် စ့လိၣ်ထုးထီၣ်လၢပဒိၣ်ဘၣ်သ့ဘၣ်နီၤ, စ့လိၣ်တမ့ၢ်လၢ Donald Trump ကက့ၤထုးထီၣ်လၢအဘၣ်ဝံၤစ့ၢ်ကီးဘၣ်နီၤ. အဃိသတးန့ၣ် Congress ဘၣ် pass ဝဲဒၣ် bill နီၤ. အဃိသတးန့ၣ် တနံၤညါဝဲဒီး အဝဲသ့ၣ် pass ဝဲဒၣ် bill တခါန့ၣ်မ့ၢ်နီၤ. အဃိသတးန့ၣ် ဂ့ၤတမံၤလၢပဒိၣ်တ shut down ဘၣ်နီၤ. ဒီး အတဲဝဲဒၣ်ဘၣ်ဃးလၢ bill တခါအံၤန့ၣ်နီၤ, ဘျီၣ်ဒိၣ်ထါခီပဒိၣ်တဘျုးဂၤဒၣ်ဝဲနီၤ, အဝဲသ့ၣ်နီၤ အခီၣ်ထံးန့ၣ်မ့ၢ်နီၤ, အခီၣ်ထံးန့ၣ် အဝဲသ့ၣ်ကထီဒါဝဲဒၣ်နီၤ, ကထီဒါဝဲဒၣ်ဒီး တဲဝဲဒၣ်လၢ ကဟံးဃာ်ဝဲဘၣ်နီၤ, ဒ်သိးတဒုးဖျိးဘၣ် ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ ပှၤလၢအ vote ဝဲဒၣ်လၢ no န့ၣ် အိၣ်စှၤဂၤလီၤ. ပှၤလၢအ vote ဝဲဒၣ် yes လၢပဒိၣ် bill တခါအံၤက pass န့ၣ်နီၤ, အဃိသတးန့ၣ်နီၤ ပှၤ vote ဝဲဒၣ်န့ၣ်နီၤ 343 ဂၤန့ၣ် vote ဝဲဒၣ် yes နီၤ, ဒီးအဝဲန့ၣ် 67 ဂၤန့ၣ် vote ဝဲဒၣ် no မ့ၢ်နီၤ. ဘၣ်ဆၣ်ဒီးအနီၣ်ဂံၢ်မ့ၢ်အါန့ၣ် bill န့ၣ် pass လီၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် bill န့ၣ် လဲၤထီၣ်ဝဲဒၣ်လၢကီၢ်ခိၣ် Donald Trump စုပူၤနီၤ. ဒီးအဝဲန့ၣ်ကဲဒၣ် short term bill လီၤမ့ၢ်နီၤ, လၢအဝဲန့ၣ် လၢတချုးနံၣ်ကတၢၢ်အဂီၢ်ဒံးဘၣ်န့ၣ်နီၤ, အဝဲန့ၣ် ပဒိၣ်ကသူဝဲအဂီၢ်လီၤ. ဘၣ်ဆၣ်ဒီးစ့လၢအဝဲန့ၣ် အဝဲသ့ၣ်တဲဘၣ်ဃးဝဲဒၣ်လၢ COVID-19 relief bill လၢအပာ်ဝဲဒၣ်စ့လၢ အဝဲန့ၣ် အ billion 900 ဘျဲၣ်သ့ၣ်နီၤ, တၢ်သ့ၣ်တဖၣ်န့ၣ်အီၤဒ်န့ၣ် တဖျိဒံးဘၣ်နီၤ, ဒ်သုသ့ၣ်ညါအသိးလီၤနီၤ. ဘျီၣ်ဒိၣ်ထါခီဒီးဘျီၣ်ဒိၣ်လါခီန့ၣ် drama အါမးနီၤ, ဇာတ်လမ်း အါမးမ့ၢ်နီၤ, ဇာတ်လမ်း show မ့ၢ်နီၤ, မ့ၢ်ဘၣ်တဲန့ၣ်နီၤ. အဃိသတးန့ၣ်နီၤ တဖုဖု အဝဲန့ၣ် လၢန့ၣ်တဖုန့ၣ် သးလီၤဟ့ၣ်စ့အကျိၤအကျဲတမျိုးဒီး လၢန့ၣ်တဖုန့ၣ် သးလီၤဟ့ၣ်စ့အကျိၤအကျဲတမျိုးဒီး ခံဖုန့ၣ် သးတလီၤပလိာ်ဘၣ်. အဃိသတးန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် coronavirus stimulus package တခါန့ၣ်နီၤ အိၣ်တ့ၢ်ဒံးဒၣ်လၢ Congress ပူၤလီၤ, တဖျိဒံးဘၣ်နီၤ, တဖျိဒံးဘၣ်. ဘၣ်မနုၤဃိလဲၣ် အဝဲန့ၣ် စ့ဘိၣ်တခါန့ၣ်အီၤဒ်န့ၣ်ဒိၣ်နီၤ, ဒီးလၢပဒိၣ်ကသူဝဲအသကွီၤအီၤဒ်လဲၣ်နီၤ, အဃိသတးန့ၣ် တၢ်ကတိၤဂ့ၢ်လိာ်အီၤဒ်န့ၣ်အါနီၤ, မ့မ့ၢ်ဘ့ၣ်လၢအဒုးဖျိဒဲး တနံၤညါအံၤအိၣ်ဒၣ်လီၤလၢပဒိၣ်တၢ်ဖံးတၢ်မၤရူသ့ၣ် ဆဲးလဲၤတရံးသးတုၤလၢ ကီၢ်ခိၣ် Donald Trump အ term လၢာ်မ့ၢ်နီၤ, ကန့ၢ်အဂီၢ်န့ၣ် အဝဲသ့ၣ်ဒုးဖျိဒၣ်ဘ့ၣ်တခါန့ၣ် အဃိသတးန့ၣ် တၢ်ဂ့ၢ်ကီတအိၣ်ဘၣ်, ဘၣ်မနုၤဃိလဲၣ် တလဲၤလၢအဝဲသ့ၣ်ဘၣ်ဒုးဖျိလီၤမ့ၢ်ဧါ, မ့ၢ်တဒုးဖျိန့ၣ် government shutdown နီၤ, ပဃုထၢထီၣ်ပဒိၣ်ပပှၢ်ဒီး အဝဲသ့ၣ်ပံးရူအီၤဒ်ကမၤကၢ်လီၤနီၤ, အဃိသတးန့ၣ် အဝဲသ့ၣ်ဒုးဖျိဝဲနီၤ, တၢ်တဲအါတအိၣ်ဒ်န့ၣ်ဘၣ်, ဘၣ်ဆၣ်ဒီးမ့မ့ၢ်လၢ coronavirus relief bill တခါအံၤန့ၣ် စ့ဘိၣ်န့ၣ်ဒိၣ်ဒီးအဝဲန့ၣ်အသကွီၤန့ၣ်လဲၣ်ဒီးကဘၣ်ဟ့ၣ်ဝဲဒၣ်အကျိၤအကျဲန့ၣ်အါနီၤ, အဃိသတးန့ၣ် ခံဖုန့ၣ် တၢ်တဲအါလိာ်သးစၢ်လၢ်ဆၢအဃိသတးန့ၣ်နီၤ ခဲအံၤန့ၣ် ပတန့ၢ်ဘၣ်ဒ်စ့ဘၣ်နီၤ, ဒီးအဝဲန့ၣ် မ့မ့ၢ်ဒၣ် Steve Mnuchin အီၤဒ်န့ၣ် တဲဒၣ်လၢနီၤ ဘၣ်သ့ၣ်သ့ၣ်လၢအဝဲန့ၣ် ဆူမဲာ်ညါနီၤ တနွံခံနွံနီၤ တချုး December လၢာ်ဘၣ်န့ၣ် ဘၣ်သ့ၣ်သ့ၣ်ကတိၤသကိးဝဲ အဝဲန့ၣ်စ့ဘိၣ်ဝဲန့ၣ်အဂ့ၢ်ကဖျိနီၤ, ဘၣ်ဆၣ်ဒီးအဝဲန့ၣ် senators နီၤ ဘျီၣ်ဒိၣ်ထးခီပဒိၣ်တနီၤနီၤဒ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢအဝဲန့ၣ် ဘၣ်သ့ၣ်သ့ၣ်ကတုၤဝဲဒၣ်လၢနံၣ်ထီၣ်မး စ့ဘိၣ်ဝဲအံၤ တၢ်ကတိၤဝဲဒၣ်အဂ့ၢ်အကျိၤန့ၣ်ကဖျိနီၤ, အဃိသတးန့ၣ် ဒ်လဲၣ်ဂ့ၤသ့ၣ်နီၤ ပဒိၣ်ကဟ့ၣ်စ့ဒ်လဲၣ်ဒ်လဲၣ်ဂ့ၤန့ၣ် ယဆၢမုၢ်လၢ်လၢအဝဲသ့ၣ်ဒုးဖျိဝဲဒၣ်ချ့ချ့နီၤ, ဘၣ်ဝဲသ့ၣ်ဘၣ်ဆိကမိၣ်ဒံးဝဲဒၣ်လၢ ခဲခဲအံၤန့ၣ် ပအိၣ်ဝဲဒၣ်လၢ တၢ်ဆါတတြိၣ်တခါအံၤအပူၤန့ၣ် ထီၣ်ဘးလၢအလါ 10 အလါ 10 ဃၣ်ဃၣ်ညါလံဒီး တၢ်မၤစၢၤန့ၣ်န့ၢ်ဘၣ်ဒၣ်တဘျီဒ်လီၤနီၤ, ဒီးတၢ်မၤစၢၤပဒိၣ်ဟ့ၣ်လီၤဝဲန့ၣ် လဲၤဝဲဒၣ်အကျိၤအကျဲန့ၣ် တခါလၢအလီၢ်တခါလၢအလီၢ်ဒီး ပှၤလၢအတဒိးန့ၢ်ဘၣ်တၢ်မၤစၢၤန့ၣ်နီၤ အိၣ်ဝဲဒၣ်ဖးအါညါနီၤ, စ့တၢ်မၤစၢၤတၢတဘျီလၢပှၤလၢအတဒိးန့ၢ်ဘၣ်န့ၣ် အိၣ်န့ၣ်နီၤ, အဃိသတးန့ၣ် ဒ်သိးအဝဲန့ၣ် ပှၤသးပှၢ်တနီၤနီၤနီၤ ပဒိၣ်တဲဝဲဒၣ်လၢလဲၤဖၢနုာ်လီၤဝဲဒၣ်န claim tax အဂ့ၢ်အကျိၤသ့ၣ်နီၤ, နမ့ၢ်တ claim tax ဘၣ်န့ၣ်နီၤ အသံကွၢ်ဝဲဒၣ် တၢ်ဒုးခါလဲၣ်သးပ့ၤနီၣ်လံနာ်က့ ပှၤသးပှၢ်တနီၤနီၤန့ၣ် တ claim ဘူး tax နီတဘျီဒီးနီၤ, အဃိသတးန့ၣ် အတဒိးန့ၢ်ဘၣ်န့ၣ် အိၣ်ဒီဒူၣ် အတန့ၢ်ဘၣ် Social Security တၢ်မၤစၢၤယံၤဘၣ်, ဒီးတဒိးန့ၢ်ဘၣ်စ့တၢ်မၤစၢၤဝဲဘၣ်နီၤ, အဃိသတးန့ၣ် ဒ်န့ၣ်အသိးလီၤ မုၢ်ကျိၤဝဲၤကွာ်ဖးဒိၣ်သ့ၣ်နီၤ လၢအဘၣ်ကွၢ်ဆၢၣ်မဲာ်ဒၣ်ကျိၣ်စ့ဂ့ၢ်ဝီတၢ်ကီတၢ်ခဲနီၤ အိၣ်ဝဲဒၣ်ဖးအါညါမ့ၢ်နီၤ, ဒီးပှၤလၢအဝဲန့ၣ် တၢ်အီၣ်တၢ်အီဃံၤနီၤ လၢအဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်သိးတၢ်အီၣ်တၢ်အီတကူတလၢသ့ၣ်မတၤသ့ၣ်အိၣ်အါမးနီၤ, လၢအပူၤကွံာ်တလါန့ၣ် လၢ Texas န့ၣ် ပှၤဟ့ၣ်လီၤ ပှၤနီၤဟ့ၣ်လီၤတၢ်အီၣ်န့ၣ် ပှၤလဲၤရဲၣ်လီၤသးန့ၣ်ဆံးအါလဲၣ်နီၤ, ဘူးထီၣ်ဝဲဒၣ်လၢအဝဲန့ၣ် 2000 ဧါနီၤ, 2000 ထဲန့ၣ်ညါနီၤ ရဲၣ်လီၤသးလၢ highway ဖီခိၣ်န့ၣ်နီၤ, အဃိသတးန့ၣ် ပှၤလၢအလိၣ်ဘၣ်တၢ်မၤစၢၤအိၣ်ဒီဒူၣ်ဒီး ဂ့ၤဝဲဒၣ်လၢ အဝဲန့ၣ် ဘျီၣ်ဒိၣ်ထးခီဒီးဘျီၣ်ဒိၣ်လာ်ခီ ပဒိၣ်ခံဖုအံၤန့ၣ်မ့ၢ်နီၤ ကဆှီၣ်လီၤဝဲဒၣ်စၢ်လါတစဲးနီၤ, မ့တမ့ၢ်ဘၣ်ဒ်လဲၣ်အံၤန့ၣ် အဝဲန့ၣ် ပှၤစးထီၣ်တဲဝဲဒၣ်စ့တမၢခံပှၢ်ဂ့ၢ်လံန့ၣ် ပှၤကညီလဲၢ်ထီၣ်ခိၣ်တဂၤတဂၤလံမ့ၢ်နီၤ, ကန့ၢ်ဆံးယံာ်လဲၣ် တသ့ၣ်ညါဘၣ်, ယၤဒ်ယတလဲၤထီၣ်ယကိၣ်ဒံးဘၣ်, ဘၣ်မနုၤဃိလဲၣ် ယသ့ၣ်ညါမ့ၢ်နီၤ, ပဒိၣ်ခံဖုအံၤန့ၣ် ကကွံာ်ကွၢ်ဖးယံာ်ညါဒ်အဃိသတးန့ၣ် ခဲကယကအိၣ်ဘိကထီခီလီလီၤ. အဝဲန့ၣ်ဘၣ်ဃးဝဲဒၣ်လၢ bill တနံၤညါလၢပဒိၣ်ဒုးဖျိဝဲအဂ့ၢ်နီၤ, ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်, ပကလဲၤဝဲဒၣ်တၢ်ကစီၣ်ဆူညါလၢအမ့ၢ်ဝဲဒၣ်နီၤ တၢ်ကစီၣ်လီၤဆီအဃၣ်ဃၢၤလၢအဟဲဝဲဒၣ်လၢ Hong Kong ဒီးအဝဲန့ၣ် North Korea ဒီး Ethiopia နီၤ, သၢခါပကပာ်ဖှိၣ်လိာ်တခါဃီ ဘၣ်မနုၤဃိလဲၣ် ပမ့ၢ်တဲအါတလၢဒီးအဝဲန့ၣ် တဲအါတလၢမ့ၢ်ဘၣ်မ့ၢ်နီၤ, အဝဲန့ၣ် live တခါဝံၤတခါဒီး သုဘၣ်သးမံယၤသ့ၣ်ညါဘၣ် ကဲဝဲဒၣ် weekends မ့ၢ်နီၤ, အဃိသတးန့ၣ် ယကပာ်ဖှိၣ်ဝဲဒၣ်သၢခါ မ့ၢ်ဝံၤန့ၣ် တၢ်ကစီၣ်ဘၣ်ဃးဝဲဒၣ်လၢ အမဲရကၤပဒိၣ်ကမၤလီၤဖးဝဲဒၣ် Facebook အ company အိၣ်စ့ၢ်ကီးတခါအဃိသတးန့ၣ် တၢ်ကစီၣ်ကအိၣ်တ့ၢ်ဝဲဒၣ်ဆူညါခံခါမ့ၢ်နီၤ, အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ, တၢ်ဘျုး.